ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 25 သီ 2022, ဒီးပကမၤလိသကိးလံာ်ဖံလံးပံး အဆၢဒိၣ် 4 အဆၢဖိ 1 ပၢၢ်လၢ 23 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, နမ့ၢ်ပကစၢ်ပယွၤ ပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နလဲၤတၢ်ဒီးပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤ, နမၤဘျါပှၤ, နဆိၣ်ဂ့ၤဆိၣ်ဝါပှၤတၢ်ဘျုးလီၤ. ဒီးကတီၢ်နံၤခဲအံၤ ပအိၣ်ကတဲာ်ကတီၤပသး ပကမၤလိကစၢ်ယွၤအကလုၢ်ကထါ, ကစၢ်ခွဲးသူၣ်ခွဲးပျီပသး, လူလီၤသးမုၢ်စီဆှံ, လူလီၤတၢ်ကူၣ်သ့, တၢ်သးဖး, တၢ်သးစၢ်, ပကနၢ်ပၢၢ်နၢ်ဘှါ, ပကန့ၢ်ဟံးန့ၢ်ဘါ, ပကဘၣ်တၢ်ဆိၣ်ဂ့ၤဆိၣ်ဝါလၢယွၤအကလုၢ်ကထါအဃိ, ပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိ ဒုၣ်ထၢဒူသဝီ တၢ်အိၣ်ဖှိၣ်ဖိ အိၣ်ဆိးလီၢ်ကျဲတပူၤလၢ်လၢ်, ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ, ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤ, ဒီးဆိၣ်ဂ့ၤက့ၤစ့ၢ်ကီးပှၤကလုာ်ပှၤကညီသ့ၣ်တဖၣ်လၢဘၣ်ဃ့ၢ်မှံဟးဖျိး တုၤလီၢ်တုၤကျဲ တၢ်ဒုးတၢ်ယၤ, ကစၢ်ကအိၣ်ဒီးအဝဲသ့ၣ်, ကစၢ်ခိးတြီကွံာ်က့ၤအမ့ၢ်တၢ်အၢတၢ်သီ, ဒီးကစၢ်ဆၢပူၤဖျဲးအဝဲသ့ၣ်တဖၣ် လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါဒိၣ်အါတက့ၢ်န့ၣ်, မ့ၢ်ပတၢ်ဃ့ညါခဲလၢာ် နဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ဖံလံးပံးအဆၢဒိၣ် 4 ဒုဒီး အဝဲအံၤမ့ၢ်ဝဲဒၣ် လံာ်ဖံလံးပံးအခီပညီန့ၣ် အဆၢဒိၣ်လၢခံကတၢၢ်တဆၢန့ၣ်လီၤ. အဝဲအံၤအိၣ်ဒၣ်လွံၢ်ဆၢဒိၣ်အံၤန့ၣ်လီၤ. အဝဲအံၤန့ၣ်န့ၣ် အတၢ်ဂ့ၢ်မိၢ်ပှၢ်ဒ်ခ့ခါကျိာ်အီၤန့ၣ် ပာ်လီၤဝဲသၢမံၤလီၤ. တၢတခါန့ၣ် တဲတၢ်သဆၣ်ထီၣ်, ခံဒီးတၢ်သိၣ်လိနဲၣ်ကျဲ, ဒီးခံခါတခါတဲတၢ်စံးဘျုးစံးဖှိၣ်လၢတၢ်ဟ့ၣ်အဃိ, အခီပညီန့ၣ်န့ၣ် ပှၤဟ့ၣ်မၤဘူၣ်မၤတီၢ် စီၤပီလူးအိၣ်လၢဃိာ်ညါပူၤ, ပှၤဆှၢလီၤတၢ်မၤစၢၤ အံးထွဲကွၢ်ထွဲ ဒီးတၢ်မၤသကိးတၢ်သ့ၣ်တဖၣ်အဃိဒီး အဝဲစံးဘျုးစံးဖှိၣ်ဝဲ, ဒီးသၢခါတခါန့ၣ်မ့ၢ်ဝဲဒၣ် တၢ်ဆၢဂ့ၤဆၢဝါလၢခံကတၢၢ်အံၤန့ၣ်လီၤ. Life Application Bible န့ၣ် အဝဲစံးဝဲဒၣ်လၢ joy in giving လီၤ. အဝဲန့ၣ် နကဘၣ်သးခုလၢနတၢ်ဟ့ၣ်တဖၣ်အဃိ, joy in all circumstances, နကဘၣ်သးခုလၢတၢ်အိၣ်သးအကလုာ်ကလုာ်ပူၤလီၤ. J. Vernon McGee အီၤန့ၣ် အဝဲမၤယၤတၢ်ဂ့ၢ်အခိၣ်တီဒ်အမ့ၢ် the power of Christian living, ပှၤခရံာ်ဖိအတၢ်အိၣ်မူအတၢ်စိတၢ်ကမီၤန့ၣ်လီၤ. အဝဲန့ၣ်န့ၣ်မ့ၢ်ဒၣ်တၢ်သးခုဒီးတၢ်ထုကဖၣ်ဒီးတၢ်စံးထီၣ်ပတြၢၤကစၢ်ယွၤယဲန့ၣ်လီၤ. အဃိသတးန့ၣ် joy is the source of power, တၢ်လၢတၢ်သးခုန့ၣ် မ့ၢ်တၢ်စိတၢ်ကမီၤအဂံၢ်ထံးလီၤ. Prayer, the secret of power, အဝဲတၢ်ထုကဖၣ်န့ၣ်မ့ၢ်တၢ်စိတၢ်ကမီၤအတၢ်ခူသူၣ်လီၤ. The contemplation of Christ, အခီပညီန့ၣ် ပကွၢ်ထံပကစၢ်သးဘိယ့ၣ်ၡူးခရံာ်န့ၣ် အဝဲ the sanctuary of power, အဝဲန့ၣ်န့ၣ် တၢ်လီၢ်စီဆှံ လၢတၢ်စိတၢ်ကမီၤအဂီၢ်လီၤ. In Christ, အဝဲန့ၣ်န့ၣ် အဝဲလၢကစၢ်ခရံာ်အပူၤန့ၣ် satisfaction of power, ပတၢ်စိတၢ်ကမီၤ တၢ်မံသူၣ်မံသးန့ၣ် အိၣ်ဒၣ်လၢဒၣ်ကစၢ်ခရံာ်အပူၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ခ့ခါကျိာ် ဒီးအဲကလံးကျိာ်အတၢ်ဟ့ၣ်တဂၤ တၢ်ဂ့ၢ်ခိၣ်တီသ့ၣ်တဖၣ်လီၤ. ဝဲဒ်ဒီး လၢအဆၢဒိၣ် 4 အံၤန့ၣ်န့ၣ် ပပာ်လီၤ ပတၢ်ဂ့ၢ်မိၢ်ပှၢ် ဒ်အမ့ၢ်ဒၣ်သးခုပတြၢၤ ထုဒီးဃူ, အခီပညီန့ၣ် ပဘၣ်အိၣ်ဒီးသးခုလၢကစၢ်ပူၤ တဘိယူၢ်ဃီ စံးပတြၢၤကစၢ်ယွၤ, ဒီးဘါထုကဖၣ်တၢ် ဒီးအိၣ်ဒီးခရံာ်အတၢ်ဃူတၢ်ဖိး, ပတဲလၢသးခုပတြၢၤထုဒီးဃူ, ခဲလၢာ်သ့မၤဃုာ်ဒီးသုလီၤ. ယမၤတၢ်ခဲလၢာ် သ့ဝဲဒၣ်လၢပှၤလၢအဒုးဆူၣ်ထီၣ်ယဂံၢ်ယဘါ ဃုာ်ဒီးယမၤတၢ်ဒီးသုအံၤန့ၣ်လီၤ. အဝဲအံၤန့ၣ်န့ၣ် ခဲလၢာ်သ့မၤဃုာ်ဒီးသုအံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 4 လီၤ. အဆၢဒိၣ် 4 အဆၢဖိ 4 န့ၣ်နီၤ, အဆၢဖိ 4 န့ၣ်စံးဝဲဒၣ်, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်အံၤန့ၣ်လီၤ. အဃိသတးဒီးပတၢ်အိၣ်မူ က ကဘၣ်အိၣ်ဒီးတၢ်သူၣ်ခုသးခုတဘိယူၢ်ဃီအံၤန့ၣ်လီၤ. တၢ်ကလုၢ်ထူအီၤန့ၣ် အဆၢဖိ 4 န့ၣ်လီၤ. ဒီးတၢ်ကတိၤလၢညါအီၤန့ၣ်န့ၣ် တၢ်လၢပအဲၣ်ဒိးတဲသကိးအီၤန့ၣ် နဆိကမိၣ်ထီၣ်တၢ်မနုၤလဲၣ်. နဆိကမိၣ်ထီၣ်တၢ်မနုၤလဲၣ်. လံာ်စီဆှံတဆၢအံၤန့ၣ် ဟ့ၣ်ထီၣ်ပှၤတၢ်ဂ့ၢ်လၢပကဆိကမိၣ်ထီၣ်တၢ် မုၢ်မဆါတနံၤညါအံၤန့ၣ်န့ၣ် ပမ့ၢ်ဆိကမိၣ်တၢ်ဒီး ပဆိကမိၣ်တၢ်ဘၣ်ဃးဒီးတၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်ပှ့ၤထီၣ် တၢ်ကလံၤထီၣ် တၢ်ဆူးတၢ်ဆါ တၢ်ကီတၢ်ခဲ တၢ်တံာ်မုၢ်တံာ်တာ် လဲၤတပၢၢ်က့ၤတပၢၢ် ဒီးတၢ်ဂာ်သွံၣ်ဂာ်စီၤ တၢ်ဒုးတၢ်ယၤ ဒူသဝီယဲန့ၣ်ဘၣ် ဃ့ၢ်မှံဟးဖျိး ဒီးပှၤဒွဲၣ်အူဂံၢ်မ့ၣ်အူ တၢ်ဖှီၣ်တၢ်စၢသ့ၣ်တဖၣ် အကလုာ်ကလုာ်မျိုးမျိုး တၢ်ဂ့ၢ်အိၣ်ဒ်လဲၣ်လၢဟီၣ်ခိၣ်အပတီၢ် လၢထံကီၢ်အပတီၢ်ဒီး ခိၣ်နၢ်ယဲန့ၣ် ဒီးပှၤပၢတၢ်ပြးတၢ်ယဲန့ၣ် ကျဲၤတၢ်မနုၤမနုၤယဲလဲၣ် အဲၣ်ဒ်န့ၣ်အသိးန့ၣ်လီၤ. အဃိသတးန့ၣ် တၢ်လၢအဟဲနုာ်လီၤလၢ ပတၢ်ဆိကမိၣ်ညါပူၤန့ၣ် အါတက့ၢ်န့ၣ် အိၣ်ဒၣ်တၢ်ဝဲန့ၣ်လီၤ. ဘၣ်ဆၣ်က့န့ၣ်ဒီး လံာ်စီဆှံတတီၤအံၤန့ၣ် ဖဲအဆၢဖိ 8 န့ၣ် တဲဝဲဒၣ်လၢ ဖဲတၢ်ဟူးအဂ့ၤသ့ၣ်တဖၣ် တၢ်ဂ့ၢ် တၢ်စံးထီၣ်ပတြၢၤ ဆိကမိၣ် ဒီးတၢ်စံးထီၣ်ပတြၢၤမ့ၢ်အိၣ်ဒီးဆိကမိၣ်လၢတၢ်န့ၣ်တဖၣ်အဂ့ၢ်အကျိၤတက့ၢ်. နကဘၣ်ဆိကမိၣ်တၢ်မနုၤအဂ့ၢ်အကျိၤလဲၣ်. ဖဲကပဖးလၢအဆၢဖိ 8 အကတၢၢ်န့ၣ်လီၤ. ပကဘၣ်ဆိကမိၣ်တၢ်မနုၤလဲၣ်ဆို တၢ်ကတိၤလၢခံကတၢၢ်ပှ့ၤသ့ၣ် ဖဲဒၣ်တၢ်မ့ၢ်တၢ်တီ နကဘၣ်ဆိကမိၣ်အီၤ တၢ်ဝဲအံၤန့ၣ်တီ တတီ ဘၣ်တဘၣ်, ဖဲဒၣ်တၢ်လၤကပီၤ, အခီပညီ နဒွဲၣ်ဒူသဝီတၢ်အိၣ်ဖှိၣ် တၢ်ယဲန့ၣ်အလၤကပီၤအိၣ်ဧါလီၤ. ဖဲဒၣ်တၢ်တီတၢ်လိၤ တၢ်ဝဲန့ၣ်တီဝဲလိၤဝဲ လၢဟီၣ်ခိၣ်ဒီတဘ့ၣ်ညါထံကီၢ်မဲာ်ညါ ဖဲဒၣ်တၢ်တီတၢ်လိၤ ဖဲဒၣ်တၢ်စီတၢ်ဆှံ ဖဲဒၣ်တၢ်အဲၣ်အီၤ, ဖဲဒၣ်တၢ်လၢတၢ်အဲၣ်အီၤ ဖဲဒၣ်တၢ်ဟူထီၣ်သါလီၤလၢအဂ့ၤတဖၣ် တၢ်ဂ့ၤတၢ်ဝါအလၤကပီၤမ့ၢ်အိၣ် ဒီးတၢ်စံးထီၣ်ပတြၢၤမ့ၢ်အိၣ်ဒီးဆိကမိၣ်လၢတၢ်တဖၣ်န့ၣ်အဂ့ၢ်အကျိၤတက့ၢ်. နတၢ်အိၣ်မူန့ၣ်တဘၣ်အိၣ်ဝဲဒၣ်လၢ negative side ဘၣ်. နတၢ်အိၣ်မူန့ၣ်ကဘၣ်အိၣ်ဝဲဒၣ်လၢ positive side, positive side လၢညါခီန့ၣ် ပတဲလၢကီၢ်စ့ဒီး ခီပညီန့ၣ်န့ၣ် တကဒိၣ်န့ၣ် လၢခံန့ၣ်ကဲလီၤတပီၢ်, လၢခံန့ၣ် ခံပီၢ်, သၢပီၢ်, အကဲကီၢ်စ့ဒီးကဲလီၤလၢလွံၢ်ပီၢ်. ယတဲ ယဝဲၢ်စဲန့ၣ် ပအီၣ်တၢ်အိၣ်အါမးလီၤ, ကီၢ်စ့ဒီးအီၣ်တလၢာ်, ပှၤတၢ်အိၣ်မူယဲစး တၢ်ထူးတၢ်တီၤအိၣ်အီၣ်တလၢာ်, ဝဲစးပအီၣ်တလၢာ်, အကဲကီၢ်စ့ဒီးဒၣ်လဲာ်န့ၣ် အပှ့ၤဒိၣ်လီၤဒီးကဲလီၤယရှါပပစ္စည်းလၢာ်, အဃိသတးန့ၣ်န့ၣ်ဒီး ဘၣ်ဆၣ်မ်န့ၣ် ပသးတအိၣ်လၢတၢ်သ့ၣ်တဖၣ်ဘၣ်, ပသးအိၣ်ဒၣ်လၢဒၣ်တၢ်ဂ့ၤတၢ်ဝါ တၢ်တီတၢ်လိၤ တၢ်စီတၢ်ဆှံ တၢ်မ့ၢ်တၢ်တီ တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်စံးထီၣ်ပတြၢၤကစၢ်ယွၤအလီၢ်ယဲန့ၣ်န့ၣ် အိၣ်ဒၣ်ပဘၣ်ဆိကမိၣ်တၢ် တၢ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဒၣ်တၢ်ကတိၤလၢညါလီၤ. ဆိကမိၣ်တၢ်လၢတၢ်ကပီၤတဖၣ်, ဆိကမိၣ်တၢ်လၢယွၤအတၢ်အဲၣ်တၢ်ကွံ ယွၤအတၢ်မၤတၢ်လဲၤထီၣ်ထီ တၢ်ဃူတၢ်ဖိး မုၢ်မဆါတနံၤမ့ၢ်အီၤလီၤ. ပှၤတနီၤနီၤန့ၣ် မၤဘူၣ်မၤတီၢ်တၢ်လုၢ်အီၣ်လုၢ်အီ သုးကျဲးစၢးတၢ်အီၣ်တၢ်အီ လၢတၢ်ကီတၢ်ခဲအလီၢ်ယဲန့ၣ်ဒီး ပဘၣ်ဆိကမိၣ်ထီၣ် ပှၤတနီၤဆိကမိၣ်တၢ်ဝဲန့ၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ပှၤလၢတၢ်အဲၣ်တၢ်သးခု ပှၤလၢတၢ်အဲၣ်အီၤသ့ၣ်တဖၣ်ဧၢ, ဒီးအိၣ်ဒီးတၢ်သးခုတဘိယူၢ်ဃီတက့ၢ်. မံအိၣ်ဝဲလၢလံာ်မူပူၤအံၤန့ၣ်လီၤ. အခီပညီန့ၣ်န့ၣ် အမံၤကအိၣ်ဝဲဒၣ်လၢ ပပှၤမၤသကိးတၢ် အဝဲန့ၣ်စီၤပီလူးတဲဒၣ်လၢပှၤလၢသးအဲၣ်အီၤ သးလၤကပီၤ သးတၢ်သးခု, ပှၤလၢတၢ်အဲၣ်တၢ်သးခုစဲန့ၣ်နီၤ အဝဲကအိၣ်လၢပှဲၤလၢတၢ်သးခုအပူၤ, ဒီးပိာ်ထွဲထီၣ်ခံအံၤန့ၣ်န့ၣ် အမံၤအိၣ်လၢလံာ်မူပူၤအံၤန့ၣ်လီၤ. အဝဲအံၤန့ၣ် စီၤပီလူးဒ်ဒီးအိၣ်လၢဃိာ်ညါပူၤ, ဒီးအါတက့ၢ်န့ၣ် ကွဲးဒၣ်ဘၣ်ဃးဒီး citizenships in heaven, ဒီးခဲန့ၣ် လံာ်မူပူၤ မံၤအိၣ်ကွဲးသးအဂ့ၢ်စဲန့ၣ် အဝဲ အခီပညီန့ၣ်န့ၣ် အသးစဲကလး အိၣ်စဲထီဃာ်အသးလၢတၢ်ဘၣ်ဃးဒီး တၢ်ကမၤအသးလၢမုၢ်နံၤခံကတၢၢ်လၢအဂီၢ်အံၤန့ၣ်လီၤ. အဆၢဒိၣ် 4 အဆၢဖိ 1 ပလၢ 3 န့ၣ်လီၤ. မၤသးဒ်န့ၣ်ဒီး ပှၤလၢယအဲၣ်အီၤ, ဒီးလၢယသးသယုၢ်အီၤ, ယတၢ်သးခု, ယခိၣ်သလုး, ပုၢ်သ့ၣ်ဝဲၢ်သ့ၣ်ဧၢ, အဝဲယၢၤထီၣ်ဝဲ ပ ပှၤဖံလံးပံးဖိသ့ၣ်တဖၣ် ဒ်အမ့ၢ်ပှၤလၢတၢ်အဲၣ်အီၤ တၢ်သးခု တၢ်လၤတၢ်ကပီၤ တၢ်ခိၣ်သလုး အဝဲန့ၣ်ပာ်ဝဲဒၣ်လၢ ပှၤတဖုအလိၤလီၤ. ပှၤတဖု အခီပညီန့ၣ် ဖံလံးပံးအတၢ်အိၣ်ဖှိၣ် အိၣ်ဂၢၢ်ဆိးကျၢၤလၢကစၢ်အပူၤဒ်န့ၣ်အသိးတက့ၢ်. ပှၤလၢတၢ်အဲၣ်အီၤသ့ၣ်ဧၢ, ယဃ့ကညးနီၢ်အူအိဒံ, ဒီးယဃ့ကညးနီၢ်စူတူဃ့, ဒ်သိးအသးကိၣ်တဖျၢၣ်ဃီလၢကစၢ်အပူၤလီၤ. အခီပညီန့ၣ်န့ၣ် ပှၤခံဂၤန့ၣ်န့ၣ် အပိာ်မုၣ်ခံဂၤန့ၣ်လီၤ. ဘၣ်တၢ်ယၢၤထီၣ် အဝဲသ့ၣ်တဖၣ်န့ၣ်န့ၣ် အသးလီၤဖးလီၤအသးဒ်လဲၣ်ဒ်ပတဲတဘၣ်. ဘၣ်သ့ၣ်သ့ၣ်ဒီးကမ့ၢ်ဒၣ်လၢဒၣ် အခီပညီန့ၣ် တၢ်စူၢ်တၢ်နာ်အဂ့ၢ်, တၢ်ဖံးတၢ်မၤအဂ့ၢ်, တၢ်မၤသကိးတၢ်အဂ့ၢ်န့ၣ်လီၤ. အဃိသတးန့ၣ်ဒီး အဝဲဃ့ကညးဝဲဒၣ်လၢ ကအိၣ်လၢသးတဖျၢၣ်ဃီလီၤ. ဒီးပှၤလၢအယိးဃုာ်တၢ်ဒီးယၤနီၢ်နီၢ်တဂၤဧၢ, ယဃ့ကညးနၤစ့ၢ်ကီး, မၤစၢၤပှၤပိာ်မုၣ်တဖၣ်န့ၣ်လၢ အမၤဃုာ်တၢ်ဒီးယၤလၢတၢ်သးခုကစီၣ်, ဒီးစီၤကျ့မ့ၣ်, ဒီးပှၤမၤဃုာ်တၢ်ဒီးယၤအဂုၤအဂၤတဖၣ်လၢအမံၤအိၣ်ဝဲလၢ လံာ်မူအပူၤန့ၣ်တက့ၢ်. အဃိသတးန့ၣ်န့ၣ်ဒီး မၤသကိးတၢ်ဃူဃူဖိးဖိးလၢသူၣ်တဖျၢၣ်ဃီသးတဖျၢၣ်ဃီဒီး အခီပညီန့ၣ် သူၣ်သုတလီၤမုၢ်သုတလီၤဖးဒီး ပှၤလၢတၢ်အဲၣ်အီၤ, ပှၤလၢတၢ်သ့ၣ်နီၣ်ထီၣ်က့ၤအီၤ, ပှၤလၢအတၢ်သးခု, ပှၤလၢအလၤကပီၤအခိၣ်သလုး, ပှၤတဆၢန့ၣ်န့ၣ် မံၤအိၣ်ကွဲးဒံးဃာ်အသးလၢလံာ်မူအပူၤအသိးန့ၣ် ကအိၣ်မူဝဲ တုၤထီၣ်ထီၣ်ဘးအပတီၢ်ဝဲန့ၣ်န့ၣ် အဝဲန့ၣ် မ့ၢ်စီၤပီလူးအခီပညီန့ၣ်န့ၣ် အတၢ်ကတိၤဟ့ၣ်ဂံၢ်ဟ့ၣ်ဘါ တၢတပတီၢ်လီၤ. မ့ၢ်တၢ်မၤလိတၢတမံၤလီၤ. တၢ်မၤလိခံတမံၤအံၤန့ၣ်န့ၣ် ခူစူၤထူစံး ယွၤဘျုးဖှိၣ်, သးခုလၢကစၢ်အပူၤတက့ၢ်. မ်သုသူၣ်စူၤသးစူၤန့ၣ် အိၣ်ဖျါလၢကဲပှၤခဲလၢာ်ထုကဖၣ်တၢ်, ဃ့ကညးထုကဖၣ်တၢ်, ဒီးစံးထီၣ်ပတြၢၤယွၤအဘျုးအဖှိၣ်တက့ၢ်. အဃိသတးန့ၣ် ပမၤထါဒီး ခူစူၤထူစံး ယွၤဘျုးဖှိၣ်, ယွၤဃူဖိးပၢၤဆိကမိၣ်, မ်ယွၤအတၢ်ဃူတၢ်ဖိးန့ၣ်န့ၣ် ကပၢၤဒၣ်တၢ်လၢသုတၢ်ဆိကမိၣ်အပူၤန့ၣ်တက့ၢ်. အဃိသတးန့ၣ်ဒီး ယွၤအတၢ်ဃူတၢ်ဖိးမ့ၢ်ပၢၤတၢ်လၢပတၢ်ဆိကမိၣ်အပူၤ အဝဲအဆၢဖိ 7 ဒီးအဆၢဖိ 8 န့ၣ် ဒ်သိးပကတဲတၢ်ကတိၤလၢညါအသိးန့ၣ် ပကတိၤဒၣ်တၢ်လၢတၢ်အဲၣ်တၢ်ကွံ တၢ်လဲၤထီၣ်လဲၤထီ တၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံအဂီၢ်အံၤန့ၣ်လီၤ. တၢ်မၤလိခံအံၤန့ၣ်န့ၣ် ခူစူၤထူစံး ယွၤဘျုးဖှိၣ်. အဃိသတးစီၤပီလူး သးခုလၢကစၢ်အပူၤ တဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. နမ့ၢ်သးခုဒီး အခီပညီန့ၣ် သူၣ်စူၤသးစူၤအံၤ မ်အိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. နမ့ၢ်တသးစူၤန့ၣ် နသးမ့ၢ်ဖုၣ် နသးမ့ၢ်အ့ဂံၢ် အဃိသတးန့ၣ် နသးခုတကဲဧိၤနီၤ. သူၣ်စူၤသးစူၤ မ်အိၣ်ဖျါလၢပှၤခဲလၢာ်မဲာ် ကစၢ်အိၣ်ဘူးတ့ၢ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤ တၢ်အဘျုးအဖှိၣ်န့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး နမ့ၢ်အိၣ်ဒီးတၢ်သးခု, နမ့ၢ်အိၣ်ဒီးတၢ်သးစူၤ, နမ့ၢ်ဘါထုကဖၣ်တၢ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်တဘိယူၢ်ဃီအဃိသတးန့ၣ်ဒီး အဝဲကစၢ်ယ့ၣ်ၡူးခရံာ်အသးအတၢ်ဃူတၢ်ဖိးန့ၣ် ကပၢၤပှၤတဘိယူၢ်ဃီအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢတမံၤအံၤန့ၣ်န့ၣ် ဖဲဒၣ်တၢ်ဂ့ၤတၢ်ဃူဖိးခဲလၢာ်သ့မး မၤသကိး, အခီပညီ ဖဲဒၣ်တၢ်ဂ့ၤတၢ်ဝါ တၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်အဲၣ်တၢ်ကွံ တၢ်ဃူတၢ်ဖိးလၢနမၤအီၤသ့စ့န့ၣ် မၤအီၤခဲလၢာ်ခဲဆ့, တဘၣ်ကွၢ်ကပာ်ကွံာ်နီတခါတဂ့ၤ. အခီပညီ နမ့ၢ်ဘၣ်နံၤကမှံလၢပှၤဂၤဒီး နံၤကမှံစ့ၢ် ဘၣ်ဆီၣ်လီၤသးဒီးဆီၣ်လီၤသးဒ်န့ၣ်စ့ၢ်န့ၣ်လီၤ. တၢ်လၢနမၤအီၤသ့ခဲလၢာ်န့ၣ်န့ၣ် မၤသကိးတက့ၢ်. နမ့ၢ်မၤသကိးမးဒီး ပှၤကမၤသကိးဃုာ်တၢ်ဒီးနၤစ့ၢ်ကီးအံၤန့ၣ်လီၤ. အဝဲအဆၢဖိ 8 ပလၢ 13 လီၤ. တၢ်ကတိၤလၢခံကတၢၢ်အံၤ ပုၢ်သ့ၣ်ဝဲၢ်သ့ၣ်ဧၢ, ဖဲဒၣ်တၢ်မ့ၢ်တၢ်တီ, ဖဲဒၣ်တၢ်လၤကပီၤ, ဖဲဒၣ်တၢ်တီတၢ်လိၤ, ဖဲဒၣ်တၢ်စီတၢ်ဆှံ, ဖဲဒၣ်တၢ်လၢတၢ်အဲၣ်အီၤ, ဖဲဒၣ်တၢ်ဟူထီၣ်သါလီၤလၢအဂ့ၤသ့ၣ်တဖၣ်, တၢ်ဂ့ၤဝါလၤကပီၤမ့ၢ်အိၣ်, ဒီးတၢ်စံးထီၣ်ပတြၢၤမ့ၢ်အိၣ်ဒီး, ဆိကမိၣ်လၢတၢ်တဖၣ်န့ၣ်အဂ့ၢ်အကျိၤတက့ၢ်. အဝဲအံၤန့ၣ်န့ၣ်လၢ John C Maxwell အလံာ်လၢယကွဲးက့ၤအီၤနီၤ Jump Start Your Growth နီၤ, အဝဲကွဲးတၢ် အိၣ်သၢဘ့ၣ်လွံၢ်ဘ့ၣ် Jump Start Your အခီပညီန့ၣ်န့ၣ် Leadership, Jump Start Your Priorities အဝဲတဲ Jump Start Your Thinking, Jump Start Your Thinking တၢ်လၢနသ့ဆိကမိၣ် တၢ်တနီၤနီၤန့ၣ် ပတဆိကမိၣ်အီၤ, နမ့ၢ်တဆိကမိၣ်အီၤန့ၣ် အခီပညီန့ၣ်န့ၣ် အခဲအံၤပှၤမၢပှၤတၢ်အအိၣ်အမံၤမံၤအမျိုးမျိုး တၢ်တနီၤနီၤန့ၣ် ပတဆိကမိၣ်လၢအဂ့ၢ် ဘၣ်ဆၣ်ပကမၤမ့ၢ်ကီမ့ၢ်ခဲဧါ, ဒီးပဆိကမိၣ်က့ၤလၢအဂ့ၢ်ခီန့ၣ်န့ၣ် အခီပညီန့ၣ် အခဲအံၤဒ်သိးဒီး ပကဒုးအိၣ်ထီၣ်က့ၤ ပကၠိကီၢ်ဝဲဒၣ် ဒ်ကီၢ်တဘ့ၣ်အသိးဒီး ပကဒုးအိၣ်ထီၣ်က့ၤ ပတၢ်မၤလိမၤဒိး ပတၢ်အိၣ်ဆူၣ်အိၣ်ချ့ ပတၢ်ဖံးအီၣ်မၤအီၣ် အဝဲဆၢ နမ့ၢ်တဆိကမိၣ်လၢအဂ့ၢ်န့ၣ် တဟဲထီၣ်, နဘၣ်ဆိကမိၣ်က့ၤလၢအဂ့ၢ်ထံထံဆးဆး, ဒီးတုၤဒၣ်လဲာ်လၢခံန့ၣ် ပကအိၣ်က့ၤဒီး medical school, nursing school သ့ၣ်တဖၣ် ပှၤကလုာ်ပှၤကညီဆၢန့ၣ်န့ၣ် အဝဲဟ့ၣ်လီၤသးလၢတၢ်သ့ၣ်တဖၣ်အံၤအပူၤအါမးလီၤ. အဃိသတးန့ၣ်န့ၣ်ဒီး ဒ်တၢ်ကူၣ်ဘၣ်ကူၣ်သ့အကျိၤအကျဲတၢ်လဲၤထီၣ် ဆိကမိၣ်ထီၣ်က့ၤ, အဃိသတးန့ၣ် လံာ်စီဆှံတတီၤအံၤန့ၣ် သိၣ်လိဝဲဒၣ်သ့ၣ်တဖၣ် to jump start န့ၣ်လီၤ. ဒီးတၢ်လၢသုမၤလိဒီးသုဒိးန့ၢ် အဆၢဖိ 9 သုနၢ်ဟူဒီးသုထံၣ်ဘၣ်လၢယၤတဖၣ်န့ၣ် မၤသုဝဲတက့ၢ်. ဒီးတၢ်ဃူတၢ်ဖိးအကစၢ်န့ၣ် ကအိၣ်ဒီးသုလီၤ. လၢညါခီန့ၣ် အဝဲတဲဒၣ်လၢ ကွၢ်လိယၤ, ဒီးအခဲတဲဒၣ်လၢ တၢ်လၢသုထံၣ်လၢယၤယဲန့ၣ် မၤအီၤ, တဘၣ်ပာ်လီၤတဲာ်နီတမံၤတဂ့ၤ. ခီပညီလၢညါပလဲၤအိၣ်ကၠိန့ၣ်န့ၣ် ပှၤလၢအသိၣ်လိပှၤန့ၣ်န့ၣ် Peter Wagner အဝဲသိၣ်လိပှၤဘၣ်ဃးဒီး church growth ဒီးအဝဲဒၣ် သိၣ်လိပှၤဒီးမၤ slide show, slide show န့ၣ်န့ၣ် ဒ်သိးအဝဲအစုမုၢ်ဖိကဖျါလၢအ slide အဖီခိၣ် ဒီးကဒုလီၤအဝဲမၤဒၣ် နီၣ်က့ဖိတဘိ ဒီးပှၤအစုဖိအိၣ်, အဝဲမ့ၢ်ထီၣ်လီၤတဘျီဃီဒီးနကွၢ်လၢန့ၣ်န့ၣ်န့ၣ် အဝဲမၤသးဒ်အစုဖိန့ၣ်ထီၣ်လီၤ. အဝဲအံၤန့ၣ်န့ၣ် ပှၤလၢအထံၣ်ခိရံယါဖိတဂၤန့ၣ် ခိရံယါပှၤကၠိဖိလၢအဟဲမၤလိတၢ်လၢ Fuller န့ၣ် အဝဲသ့ၣ်မၤဒိးဖိန့ၣ်န့ၣ် တၢ်လၢအထံၣ်ဝဲလၢအသရၣ်အိၣ်န့ၣ် မၤဒိးဝဲ. အဃိသတးန့ၣ် ယဲစးယတဲ ယဖိယလံၤဆဲန့ၣ်န့ၣ် ယကွဲးနီၣ်တၢ် ကွဲးနီၣ်တၢ်, သုမ့ၢ်ကိးယၤလၢပၢ်န့ၣ် ကွဲးနီၣ်တၢ်, သုမ့ၢ်တကွဲးနီၣ်တၢ်န့ၣ် ဟဲကိးယၤလၢအပၢ်တဂ့ၤ, ယတမ့ၢ်သုပၢ်, ယတဲကိးယၤလၢအပၢ်ယၤ, ပၢ်ယၤ, ဒီးတဲအဝဲသ့ၣ် ယကကိးသုလၢဖိယၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တၢ်လၢပထံၣ် တၢ်လၢပနၢ်ဟူ တၢ်လၢပသ့ၣ်ညါန့ၣ် ပအဲၣ်ဒိးမၤလီၤ. ယဖါတံၢ်န့ၣ် အဝဲကွဲးနီၣ်ကွဲးဃါတၢ်, လၢခံယလဲၤဘါယွၤဖဲယအိၣ်ယတီၢ်အခါန့ၣ် ယဟဲက့ၤလီၤဒီးအဝဲသံကွၢ်ယၤ, ပှၤဆှၢတၢ်ဘါမနုၤလဲၣ်, တၢ်သးဝံၣ်မနုၤလဲၣ်, လံာ်စီဆှံမနုၤလဲၣ်, တသ့ၣ်ညါနီတမံၤ, မနကနၣ်န့ၣ် မၤသးဒ်နတိၢ်နီၣ်စီ နဟဲက့ၤတုၤဒီးဖါတံၢ်သံကွၢ်နၤဒီး, ဒီးခံဒီးအဝဲတဲကွဲးနီၣ်, ကွဲးနီၣ်, ဒီးယဘၣ်ကွဲးနီၣ်လီၤ. စးထီၣ်လၢယအိၣ်ယတီၢ်, ဒီးလၢခံန့ၣ်န့ၣ် ယထံၣ်က့ၤယတၢ်ကွဲးနီၣ်ယဘၣ်, ယတသ့ၣ်, ယဖးယတသ့ၣ်နၢ်ပၢၢ်, တနၢ်ပၢၢ်စ့ၢ်ကွဲးနီၣ်စ့ၢ်, နလုၢ်နလၢ်လၢအဂ့ၤန့ၣ်ကအိၣ်တ့ၢ်. အဃိသတးန့ၣ်ဒီး တၢ်လၢစီၤပီလူးတဲ တၢ်လၢသုထံၣ် သုဒိးန့ၢ် သုထံၣ်လၢယၤတဖၣ်န့ၣ် မၤသုဝဲတက့ၢ်. တၢ်ဃူတၢ်ဖိးအကစၢ်န့ၣ် ကအိၣ်ဒီးသုလီၤ. ဒီးယသူၣ်ခုသးခုလၢကစၢ်အပူၤဒိၣ်မး, အဝဲအံၤန့ၣ် ပတုၤလၢအဆၢဖိ 8 ပလၢ အဆၢဖိ 13 န့ၣ်လီၤ. ယသူၣ်ခုသးခုလၢကစၢ်အပူၤဒိၣ်မးလီၤ. အဂ့ၢ်ဒ်အံၤ, ခဲကနံၣ်အံၤ သုတၢ်အံးက့ၤကွၢ်က့ၤယၤန့ၣ် အိၣ်ထီၣ်ကဒီးလီၤ. သုသးအိၣ်တ့ၢ်ဝဲန့ၣ်ဘၣ်ဆၣ်ဒီး သုတထံၣ်ဘၣ်အလီၢ်အကျဲဘၣ်. အခီပညီလၢညါခီန့ၣ် သုသးအိၣ်မၤစၢၤ သုနၢ်ဟူ, အခီပညီန့ၣ် ယဘၣ်တၢ်စၢဃာ် ယအိၣ်လၢဃိာ်ညါ သုနၢ်ဟူ သုအဲၣ်ဒိးဟဲမၤစၢၤ သုတထံၣ်ဝဲ ဘၣ်ဆၣ်လၢခံဒီး အဝဲသ့ၣ်ဆှၢလီၤဝဲဒၣ် စီၤအ့ပၤဖြီၣ်တံတူၣ်န့ၣ်လီၤ. အဃိသတးန့ၣ် ဘၣ်ဆၣ်ဒီးသုတထံၣ်ဘၣ်အလီၢ်အကျဲဘၣ်. တမ့ၢ်ဘၣ်ယကတဲတၢ်လၢတၢ်ဖှီၣ်တၢ်ယာ်အဂ့ၢ်ဘၣ်. အဂ့ၢ်ဒ်အံၤ, ဖဲဒၣ်တၢ်မၤအသးလၢယၤန့ၣ် ဒ်သိးယကသူၣ်မံသးမံဒီး ယမၤလိလံတၢ်လံ. တမ့ၢ်လၢယအဲၣ်ဒိးသုတၢ်မၤစၢၤ အဃိသတးယတဲဘၣ်ဒီး ယသးမံမီၢ်ဧၢ, တၢ်လၢအမၤအသးဒီးယၤန့ၣ် ယဘၣ်တၢ်ဆီၣ်လီၤယၤယသ့ၣ်ညါ, ယဒိးတၢ်အါယသ့ၣ်ညါ လၢတၢ်ကိးမံၤဒဲး လၢတၢ်ခဲလၢာ်အပူၤန့ၣ် တၢ်သိၣ်လိယၤလၢတၢ်ဘျဲးအီၤ တၢ်အိၣ်ဝံၣ်အိၣ်စ့ လၢတၢ်လၢတၢ်ပှဲၤဒီးလၢတၢ်ဖှီၣ်တၢ်ယာ်န့ၣ်လီၤ. ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. အဃိသတးန့ၣ်န့ၣ်ဒီး တၢ်အိၣ်ဝံၣ်အိၣ်စ့မ့ၢ် တၢ်အိၣ်လၢအိၣ်ပှဲၤမ့ၢ် တၢ်ဖှီၣ်တၢ်ယာ်မ့ၢ် တၢ်ကီတၢ်ခဲမ့ၢ် တၢ်ခဲလၢာ်န့ၣ်န့ၣ် ယတၢ်အိၣ်မူအပူၤန့ၣ်န့ၣ် ယကျဲးစၢးမၤတၢ်လၢတၢ်သးခုကစီၣ်ဒီးမၤသ့ကိးဂီၤဒဲးလီၤ. ဒ်လၢညါခီ သရၣ်ယူဒၤသၣ် အဝဲဒၣ်ဘၣ်တၢ်စၢဃာ်အီၤလၢ အခီပညီန့ၣ်န့ၣ် လက်မယိုထောင် ယဲန့ၣ် အဝဲဒၣ်ကွဲးလံာ်စီဆှံလီၤ. Translate က့ၤလံာ်စီဆှံ ကွဲးလံာ်စီဆှံ အဃိသတးန့ၣ်န့ၣ်ဒီး တၢ်အိၣ်အသး တၢ်မၤအသးခဲလၢာ်ခဲဆ့အပူၤန့ၣ် အဝဲပမၤတၢ်သ့လီၤ. ဒီးပထုကဖၣ်တၢ်သ့ ပဆိကမိၣ်တၢ်သ့ မ မ့တမ့ၢ်အဃိသတးန့ၣ်ဒီး အခီပညီန့ၣ်န့ၣ် ပဟ့ၣ်ဂံၢ်ဟ့ၣ်ဘါပှၤဂၤလၢအအိၣ်ဒီးပှၤသ့ လၢတၢ်ခဲလၢာ်အပူၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး ခဲလၢာ်သ့မၤမၤသကိးအံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ် နးဖှီၣ် ဒိးန့ၢ်သုမၤစၢၤ လၢတၢ်နးတၢ်ဖှီၣ်တၢ်ဘၣ်စၢဃာ်အပူၤ, ယိၤလၢတၢ်ကီတၢ်ခဲတၢ်ဆူးတၢ်ဆါ, အခီပညီတၢ်ကတံာ်ကဝံၤ, ယဒိးန့ၢ်တၢ်မၤစၢၤလၢသုအိၣ်လီၤ. အဝဲသုဆှၢလီၤအတၢ်ဟ့ၣ် ဒီးသုဆှၢလီၤပှၤလၢအက့ၤထွဲကွၢ်ထွဲမၤစၢၤယၤ, စီၤအ့ပၤဖြီတံတူာ်န့ၣ် အဝဲစ့ၢ်ကီးအိၣ်ဆူးအိၣ်ဆါ, ဒီးခဲအံၤဒီးယအဲၣ်ဒိးလၢအဝဲကက့ၤ, ဒီးကထံၣ်လိာ်သးသု သုကထံၣ်လိာ်သးပှဲၤဒီးတၢ်သူၣ်ခုသးခု, အဃိသတးနးဖှီၣ်ဒိးန့ၢ်သုမၤစၢၤ မ်ယွၤဆိၣ်ဂ့ၤသုလၢပှဲၤ, အဃိသတးန့ၣ်န့ၣ်ဒီး မ်ကစၢ်ယွၤကဆိၣ်ဂ့ၤသု, ဒီးယွၤအတၢ်အဲၣ်တၢ်ကွံ ယွၤအဝဲဆိၣ်ဂ့ၤဆိၣ်ဝါဝဲဒၣ် လၢတၢ်ဆိၣ်ဂ့ၤဆိၣ်ဝါလၢပှဲၤပူၤန့ၣ်လီၤ. အဆၢဖိ 14 ပလၢ 23 လီၤ. ဘၣ်ဆၣ်ဒီးသုမၤစၢၤယၤတၢ်နးတၢ်ဖှီၣ်အပူၤ, ဒီးသုမၤတၢ်ဂ့ၤလီၤ. ပှၤဖံလံးပံးဖိသ့ၣ်ဧၢ, အဝဲ ယလၤကပီၤ ယခိၣ်သလုး ယတၢ်သးခု ယတၢ်သ့ၣ်နီၣ်ယဲန့ၣ်လီၤ. သုသ့ၣ်ညါသုဝဲလၢယဟးထီၣ်လၢမၤက့ၤဒနံလၢတၢ်သးခုကစီၣ်အခီၣ်ထံးန့ၣ်, လၢသုဝဲဒၣ်အမဲာ်ညါတၢ်အိၣ်ဖှိၣ် တမၤတၢ်ဘၣ်ဃးဒီးယၤ လၢတၢ်ဟ့ၣ်ဒီးတၢ်ဒိးန့ၢ်န့ၣ် နီတပူၤဘၣ်လီၤ. စီၤပီလူးန့ၣ်န့ၣ် တမ့ၢ်ပှၤလၢအဃ့တၢ်မၤဘူၣ်, တမ့ၢ်ပှၤလၢအဃ့တၢ်မၤဘူၣ်လၢကမၤတၢ်စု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 န့ၣ်, မ့မ့ၢ်တခီ အဝဲတတူၢ်လိာ်ဝဲအီၤ, ဒီးအဝဲထဲတၢ်အိၣ်ဖှိၣ်တဖုလၢအဝဲတူၢ်လိာ်ဝဲန့ၣ် အိၣ်ဒၣ်ဖံလံးပံးတၢ်အိၣ်ဖှိၣ်လီၤ. လၢတၢ်အဲၣ်တၢ်ကွံတၢ်သူၣ်အိၣ်သးအိၣ်နီၢ်နီၢ်အပူၤန့ၣ်လီၤ. အခီပညီပှၤတနီၤကဟ့ၣ်တၢ်လၢနၤဒီးကဟးလူၤတဲတၢ်အမံၤ, အဝဲဆၢတမ့ၢ်စံးဆၣ်သး ဟ့ၣ်တၢ်စ့ၢ်ကီးန့ၣ် ဒ်တၢ်အဲၣ်တၢ်ကွံတၢ်သးအိၣ်နီၢ်နီၢ်အပူၤလီၤ. ကဲ အဃိသတးန့ၣ်ဒီး အဂ့ၢ်ဒ်အံၤ, လၢယအိၣ်လၢသ့းစၤလနံဒၣ်လဲာ်, လၢယန့ၢ်ဘၣ်တၢ်အလီၢ်အိၣ်န့ၣ်, သုဟ့ၣ်ယၤ, သုဟ့ၣ်ယုၢ်တၢ်လၢယၤ 12 ဒီး 20 လီၤ. အခီပညီန့ၣ်ဒီး ခဲပအိၣ်လၢယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး ဖိလံၤသ့ၣ်တဖၣ် လၢအဖျိထီၣ်ဆၢသ့ၣ်နီၣ်ထီၣ်မိၢ်ပၢ်, ဒီးအဝဲပစံးဘျုးဘၣ်အဝဲသ့ၣ်လီၤ. ပာ်ဖှိၣ်ထီၣ်သကိးအသး class of 1978, 87 ဟီ, အဝဲသ့ၣ်ဟ့ၣ်မၤစၢၤဒီးပှၤတဂၤတဂၤလၢသူၣ်အိၣ်သးအိၣ်, ဒီး 10, 20, 30 အဘျီဘျီအဘျီဘျီသ့ၣ်တဖၣ်အိၣ်ဒီး အဝဲအံၤန့ၣ် နၢ်ပၢၢ်စၢၤပတၢ်ကီတၢ်ခဲဒီးအဝဲပစံးဘျုးအီၤလီၤ. အဃိသတးန့ၣ်ဒီး အဂ့ၢ်ဒ်အံၤ, လၢယအိၣ်လၢသ့းစၤလနံဒၣ်လဲာ် လၢယန့ၢ်ဘၣ်တၢ်အလီၢ်အိၣ်န့ၣ် သုဟ့ၣ်တၢ်လၢယၤ 12 ဒီး 20 တမ့ၢ်ဘၣ်ယဃုတၢ်ဟ့ၣ်န့ၣ်ဘၣ်, မ့ၢ်ယဃုတၤသၣ်လၢအကဒုးအါထီၣ်တၢ်လၢသုလီၤ. အခီ ယတူၢ်လိာ်သုတၢ်န့ၣ် တမ့ၢ်ထဲလၢယတၢ်ကီတၢ်ခဲဒၣ်ယဲဘၣ်. မ့မ့ၢ်တခီန့ၣ် မ့ၢ်စ့ၢ်ကီးလၢသုတၢ်ကအါထီၣ်, သုတၢ်ကအါထီၣ်. အဃိသတးန့ၣ် ဝံမၤလကံအံၤန့ၣ် တဲဒၣ်လၢ ဟဲစိာ်တၢ်ဆံဆဲၣ်ပူတပူတက့ၢ်ဒီး ယကလူလီၤတၢ်ဆိၣ်ဂ့ၤတၢ်ဘျုး, I will open the doors, the windows, ယကဒုးအိၣ်ထီၣ်မူခိၣ်တၢ် windows of heaven, အဝဲပဖးမုာ်ဂၤအံၤလီၤ. ကစၢ်ယွၤကအိၣ်ထီၣ်မူခိၣ်အတၢ်ထူၣ်ဖျိ, အဝဲသုဟ့ၣ်တၢ်အဃိသတးန့ၣ်ဒီး ကစၢ်ယွၤကအိၣ်ထီၣ်န့ၢ်သုမူခိၣ်အတၢ်ထူၣ်ဖျိ သုတၢ်အါထီၣ်အဂီၢ်လီၤ. ဘၣ်ဆၣ်ဒီးယအိၣ်ဒီးတၢ်ခဲလၢာ်ဒီးပှဲၤလုာ်ကွံာ်လံ. ယဒိးန့ၢ်တၢ်လၢသုအိၣ်, အခီပညီန့ၣ်န့ၣ် ယဒိးန့ၢ်တၢ်ဟ့ၣ်အီၤလီၤ. အခဲယဒိးန့ၢ်တၢ်လၢသုအိၣ်လၢစီၤအ့ပၤဖြီတံတူာ်အစုပူၤ တၢ်နၢမူတၢ်လုၢ်လၢအဘၣ်ယွၤအသးဒီး အဝဲန့ၣ်စီၤအ့ပၤဖြီတံတူာ်န့ၣ် ဟဲအံးထွဲကွၢ်ထွဲမ့ၢ် အခီပညီန့ၣ် တၢ်လုၢ်လၢ အဝဲသ့ၣ်လုၢ်ထီၣ်ဝဲ လၢကအံးထွဲကွၢ်ထွဲစီၤပီလူးအအိၣ်လီၤ. ဒီးယတၢ်လၢထီၣ်ပှဲၤထီၣ်လီၤ. ဒီးကယဲၢ်တၢ်လၢသုန့ၢ်ဘၣ်အလီၢ်အိၣ်တဖၣ် ဒ်အလၤကပီၤတၢ်ထူးတၢ်တီၤအသိး ပစၢ်ကဟ့ၣ်လီၤသုလၢယ့ၣ်ၡူးခရံာ်အပူၤလီၤ. အဃိသတးန့ၣ် ဆိၣ်ဂ့ၤဆိၣ်ဝါ တၢ်လၢအလီၢ်အိၣ်ဆၢန့ၣ် ကစၢ်ယွၤကဟ့ၣ်လီၤသုလီၤ. အဆၢဖိ 25 န့ၣ် မ်တၢ်လၤကပီၤအိၣ်ဒီးပၢ်ယွၤအစိၤစိၤဃၣ်တက့ၢ်. အၤမ့ၣ်. ကတိၤဒိၣ်ပှၤစီဆှံလၢယ့ၣ်ၡူးခရံာ်အပူၤကိးဒံကိးဂၤဒဲးတက့ၢ်. ပှၤဒီပုၢ်ဝဲၢ်အိၣ်ဒီးယၤကတိၤဒိၣ်သုလီၤ. ပှၤစီဆှံခဲလၢာ်ကတိၤဒိၣ်သု, ဒီးကဲစၢ်အဟံၣ်ဖိတဖၣ်အါဒၣ်တၢ်တက့ၢ်လီၤ. အခီပညီန့ၣ်န့ၣ် စီၤပၤကဲစၢ် ဒီးပှၤလၢအဘၣ်တၢ်စၢဃာ်သ့ၣ်တဖၣ် ဘၣ်သ့ၣ်သ့ၣ်အံၤန့ၣ် အဝဲသ့ၣ်တဖၣ်န့ၣ် အတၢ်ဘၣ်ထွဲကအိၣ်လီၤအသးဒီး အခီပညီန့ၣ်န့ၣ် ရိမ့ၤ ကဲစၢ်အဟံၣ်အသုးဖိသ့ၣ်တဖၣ်ဒီး ဘၣ်သ့ၣ်သ့ၣ်ဒီး အဝဲသ့ၣ်မ့ၢ်လဲၤဒီး အခီပညီကဆှၢလီၤ တၢ်မၤစၢၤတၢ်လၢသုးဖိတၢ်အိၣ်ဆၢအဂီၢ် က့ၤထွဲကွၢ်ထွဲအဃိသတးန့ၣ်ဒီး ကဲစၢ်အဟံၣ်ဖိတဖၣ်အါဒၣ်တၢ်တက့ၢ်လီၤ. မ်ကစၢ်ယ့ၣ်ၡူးခရံာ်အဘျုးအဖှိၣ်အိၣ်ဒီးသုခဲလၢာ်တက့ၢ်. အၤမ့ၣ်. အဝဲန့ၣ်န့ၣ် မ့ၢ်ဝဲဒၣ် တၢ်မၤလိ လံာ်စီဆှံ လၢထီၣ်ပှဲၤထီၣ်ဒီးဝံၤစ့ၢ်ကီးတဘ့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပစံးဘျုးက့ၤကစၢ်ယွၤ. ပၢ်ယွၤဧၢ, ပစံးဘျုးက့ၤနၤလီၤ. တနံၤညါအံၤ ပမၤလိဝံၤကဒီး လံာ်စီဆှံတဆၢဒိၣ် ဒီးပမၤလိဝံၤကဒီး လံာ်ဖံလံးပံးအဃိသတးဒီးတၢ်ဘျုးလီၤ. ပတၢ်နၢ်ပၢၢ်နၢ်ဘှါ ပသုတဆိတ့ၢ်ဖဲပတၢ်မၤလိအံၤဒီး ပကဆိကမိၣ်အါထီၣ်ဒီးကူၣ်ထီၣ်ဖးလီၤဒီးထံၣ်န့ၢ်တၢ်ဂ့ၤတၢ်ဘျုး ဒိးန့ၢ်တၢ်လၢ ပစံးကတိၤသ့ၣ်တဖၣ်ဒီး ကစၢ်ယွၤကလူလီၤအစိကမီၤအတၢ်ကူၣ်သ့အတၢ်သးဆး ကမၤအါထီၣ်ပှၤပတၢ်သးခု ပတၢ်စူၢ်တၢ်နာ် ဒီးပတၢ်န့ၢ်ဂံၢ်န့ၢ်ဘါ ပတၢ်သူတၢ်သၣ်သ့ၣ်တဖၣ် ကစၢ်ယွၤကမၤအါထီၣ်န့ၢ်ပှၤတက့ၢ်. ဒီးဆိၣ်ဂ့ၤသးညီမၤစၢၤက့ၤပထံပကီၢ်တဘ့ၣ်အံၤတက့ၢ်. အိၣ်လၢတၢ်ကီတၢ်ခဲ တၢ်တ့မုၢ်တ့တၢ် တၢ်ဖီၣ်လီၤယာ်လီၤ တၢ်ဆံးလီၤစှၤလီၤ တၢ်အၢတၢ်သီ တၢ်ခံးတၢ်နၤသ့ၣ်တဖၣ်လီၤ. လၢတၢ်န့ၣ်အဃိသတးကစၢ်ဧၢ, ကွၢ်ဒီးတၢ်ဆူကစၢ်အအိၣ်လီၤ. ကစၢ်ကသိၣ်လိက့ၤ ထံကီၢ်လၢပှၤဘၣ်မူဘၣ်ဒါသ့ၣ်တဖၣ် ကထံၣ်က့ၤတၢ်မ့ၢ်တၢ်တီဒီးကညိကွံာ်တၢ်အၢတၢ်သီ အလုၢ်အလၢ် အတၢ်ဘူၣ်တၢ်ဘါ အထူသနူ အသုးမုၢ်သံၣ်ဘိ လၢအမၤအၢမၤသီတၢ်သ့ၣ်တဖၣ်ခဲလၢာ်ခဲဆ့ ကလီၤမုၢ်လီၤပှီၢ် ကဟးဂူာ်ဟးဂီၤ ကဒံကွံာ်ဒံဖျိးအတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် ကဒံကွံာ်ဝဲခဲလၢာ်ခဲဆ့ဒီး ကမ့ၢ်တၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါသ့ၣ်တဖၣ် ကသူၣ်လီၤအသးဃံးဃံးလၢပှၤခဲလၢာ်အသးကံၢ်ပူၤဒီး တမ့ၢ်ထဲလၢတၢ်အၢတၢ်သီကဟးဂီၤဘၣ်. မ့မ့ၢ်တခီန့ၣ် တၢ်ဂ့ၤတၢ်ဝါသ့ၣ်တဖၣ် ကသူၣ်လီၤအသးဒီးတၢ်အၢတၢ်သီအဖီခိၣ် တၢ်အၢတၢ်သီသုတဟဲဒီကထြၢလိာ်အသးလၢတဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤ